ယတၢ်ဂီၤမူန့ၣ်လီၤနီၤ. ဒီးတနံၤညါအံၤန့ၣ် တကတီၢ်အံၤ သးအိၣ်တဲဘၣ်ကဒီးသုနီၤ တၢ်ဂ့ၢ်ဘၣ်ဃးဒီးလၢ တၢ်စုလီၢ်သုးကျဲနီၤ အသီတခါလီၤ လၢအမ့ၢ်ကီၢ်ရ့ၣ်အဂၤတဘ့ၣ်နီၤ လၢမ့ၢ်ဝဲ PEI Prince Edward Island နီၤ အဝဲတၢ်ကွဲမုာ်ဝဲဒၣ်နီၤ ဘၣ်ဃးဒီးလၢကီၢ်ရ့ၣ်တဘ့ၣ်အံၤနီၤ အဝဲတၢ်ကွဲမုာ်ဝဲဒၣ်ပှၤကညီနီၤ ပှၤကတီၤဒ်လဲၣ်ဒ်လဲၣ်နီၤ ပအဲၣ်ဒိးဒုးနၢ်ဟူစ့ၢ်ကီးသုနီၤ ဒ်သိးဒီးသုကနၢ်ပၢၢ်ထွဲစ့ၢ်ကီးတၢ်ဂ့ၢ်ခဲလၢာ်နီၤ ဘၣ်ဃးဒီးလၢကီၢ်ခဲနၢ်ပူၤတဘျီအံၤ တၢ်စုလီၢ်သုးကျဲ အတၢ်အိၣ်သးန့ၣ်လီၤနီၤ. အဆိအဲၣ်ဒိးတဲ အဲၣ်ဒိးတဲဒုးသ့ၣ်ညါသုနီၤ ဒီပုၢ်ဝဲၢ်မိၢ်ပၢ်နီၤ လၢအဝဲ သုမ့ၢ်တ subscribe channel သ့ၣ်တဖၣ်နီၤ အဃိန့ၣ် ဃ့ဝံသးစူၤဘၣ်သုနီၤ လၢသုက subscribe ဘၣ်က့ၤနီၤ ဒီးကိးဆၢကတီၢ်ဒဲးနီၤ တၢ်ကစီၣ်လၢအဝဲသ့ၣ် မ့ၢ်ဟဲလီၤန့ၣ်နီၤ အဃိန့ၣ် ယကဒုးနၢ်ဟူသုနီၤ ယကတဲပျးသု ဒ်သိးဒီး သုတလဲၤပူၤသုတဂ့ၤနီၤ သုကနၢ်ဟူထွဲတၢ်ဂ့ၢ်တၢ်ကျိၤခဲလၢာ်နီၤ တၢ်လၢအမၤသးသ့ၣ်တဖၣ်နီၤ ပအဲၣ်ဒိးတဲပျးသုနီၤ သုမ့ၢ်တဒုးစဲဘူးနီၤ သုမ့ၢ်တ subscribe channel ဘၣ်ဒုဒီး ပှၤမ့ၢ်တ share န့ၢ်သုဘၣ်ဒုဒီး သုတထံၣ်ဘၣ်ဘၣ်နီၤ အဃိန့ၣ်ဒုဒီးဃ့ကညးဘၣ်သုလၢသုကနီၤ subscribe ဘၣ် channel ဒ်သိးဒီး သုတလဲၤပူၤသုတဂ့ၤန့ၣ်လီၤနီၤ. အဃိန့ၣ် အဲၣ်ဒိးတဲဒုးသ့ၣ်ညါသုဒီပုၢ်ဝဲၢ်မိၢ်ပၢ်နီၤ မ့ၢ်ဒၣ်တၢ်ဝဲန့ၣ်လီၤနီၤ. ဒီးတဟါညါအံၤနီၤ ပကတဲဘၣ်ဃးဒီးလၢ PEI နီၤ PEI impact နီၤ PEI နီၤ အဝဲဒၣ်ကွဲမုာ်ဝဲဒၣ်ပှၤကညီ 211 ဂၤနီၤ ပှၤလၢကတံတၢ်ဖိကျါဖဲကီၢ်ရ့ၣ်တၢ်ဃုထၢန့ၣ်လီၤနီၤ. ပသ့ၣ်ညါလီၤ ကီၢ်ရ့ၣ်တဘ့ၣ်န့ၣ်ဒီးအဝဲ မ့ၢ်ဝဲဒၣ် Prince Edward Island နီၤ Provincial Nominee Program နီၤ အဝဲဘၣ်ဃးဒီးလၢ PEI နီၤ ကီၢ်ရ့ၣ်တၢ်ဃုထၢနီၤ တၢ်ဟ့ၣ်နီၤလီၤလံာ်ကွဲမုာ်ခဲလၢာ်န့ၣ်ဒီး 221 ဘ့ၣ်နီၤ. တမ့ၢ်လၢ ပတဲသု 221 ဘ့ၣ်န့ၣ် တမ့ၢ်လၢအမၤဝဲ ဒီနံၣ်ဂီၢ်တမ့ၢ်ဘၣ်နီၤ အကဲလီၤတလါဂီၢ်တလါဂီၢ်လီၤနီၤ ဖဲ တၢ်ခါန့ၣ်ဒီးဖဲအပူၤကွံာ်နီၤ ပူၤကွံာ်ဖဲလီၤ လါ January ထီၣ်န့ၣ်လီၤနီၤ အဝဲဃုထၢဒၣ်ပှၤကညီဝံၤလံ 221 ဂၤနီၤ. အဃိန့ၣ် တနံၣ်ဒုး ကဟံးပှၤကညီဒီဒူၣ်နီၤ တလါန့ၣ် 220 ဘျဲၣ်ညါနီၤ အဃိန့ၣ်ဒုးဒီး ပအဲၣ်ဒိးတဲသ့ၣ်ညါနၢ်ပၢၢ်သုနီၤ ဘၣ်ဃးဒီးလၢ PEI အတၢ်ဂ့ၢ်တၢ်ကျိၤ အတၢ်ကွဲမုာ်န့ၣ်လီၤနီၤ. ဒီးအဝဲအံၤ ကွဲမုာ်ဝဲဒၣ်န့ၣ်လံနီၤ အိၣ်ဝဲဒၣ် 221 ဘ့ၣ် နာ်က့ဘၣ်ဆၣ်ဒီး 119 ဘ့ၣ်န့ၣ် အဝဲလဲၤဒီး ပှၤ လ့ကွဲမုာ် 196 ဘ့ၣ်န့ၣ်နီၤ အဝဲလဲၤဝဲဒၣ်ဆူတၢ်ဟဲနုာ်လၢအချ့နီၤ အဝဲဘၣ်ဃးဒီးလၢကွဲးဝဲဒၣ် express entry နီၤ တၢ်ဟဲနုာ်လၢအချ့နီၤ ဒီး labour market တၢ်ဖံးတၢ်မၤနီၤ လၢတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်နီၤ အဝဲအံၤဒုးဒီး ပအဲၣ်ဒိးတဲပျးသုနီၤ ဘၣ်မနုၤလၢကီၢ်ရ့ၣ်န့ၣ်ဒီး ကီၢ်ရ့ၣ်ကီၢ်ဘ့ၣ်န့ၣ်န့ၣ်လီၤနီၤ အဝဲမၤဝဲဒၣ်ဒီးတၢ်ဟဲဝဲနုာ်လၢအချ့နီၤ တၢ်ဟဲဝဲနုာ်လၢအကဘှၢနီၤ အဝဲအံၤဒုးဒီး ပကတဲပျးသုလၢအချ့န့ၣ် ကွဲးဝဲဒ်လဲၣ် အကဘှၢန့ၣ်မၤဝဲဒ်လဲၣ် ပကတဲပျးသုန့ၣ်လီၤနီၤ. ဒီးအဂၤတခါန့ၣ်နီၤ မ့ၢ်ဝဲဒၣ် business impact နီၤ မုၢ်ကျိၤဝဲၤကွာ်တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်နီၤ ဘၣ်ဃးဒီးလၢ business impact န့ၣ်နီၤ အဝဲဒၣ် လ့ကွဲမုာ်န့ၣ်အိၣ်ဝဲဒၣ် 45 ဘ့ၣ်နီၤ အဝဲ လ့ကွဲမုာ် 45 ဘ့ၣ်န့ၣ် အဝဲလဲၤဝဲဒၣ်ဘၣ်ဃးဒီးလၢ business impact အအိၣ်လီၤနီၤ. အဃိန့ၣ်အဒုးဒီးအဝဲ 196 ဘ့ၣ်န့ၣ်နီၤ အဝဲလဲၤတၢ်ဆူတၢ် ပှၤလၢပတံထီၣ်တၢ်လၢကဟဲဘၣ်ဝဲချ့ချ့အကျါန့ၣ်လီၤနီၤ. ကီၢ်ရ့ၣ်အိၣ်နီၤ ကီၢ်ရ့ၣ်အဝဲအိၣ်ဒီးတၢ်ဒိးစဲးနီၤ တၢ်ပာ်ပနီၣ်ဝဲဒၣ် ပနီၣ်မုၢ်ကျိၤဝဲၤကွာ်နီၤ ဘၣ်ဃးဒီး business အဂီၢ် ဒ်သိးနကဒိးန့ၢ်ဘၣ်လ့ကွဲမုာ်လၢ business နီၤ အဂီၢ် နကဒိးန့ၢ်ဘၣ်မး 80 နီၤ. အဝဲပဒိၣ်န့ၣ် ယတဲလီၤတံၢ်တဘၣ်အံၤဘၣ်နီၤ ဘၣ်မနုၤလဲၣ်ဝဲဒုးပတတီထီၣ်ဘၣ်ပူၤဘၣ်နီၤ. ကီၢ်ရ့ၣ်တဘ့ၣ်ဒီးဘ့ၣ်န့ၣ် အဝဲသ့ၣ်ဟ့ၣ်အမးတဒ်သိးဘၣ်နီၤ အဃိန့ၣ်ဒုးဒီး ပဒီပုၢ်ဝဲၢ်နီၤ လၢအကွၢ်တၢ်သ့ၣ်တဖၣ်နီၤ လၢသူၣ်အိၣ်သးအိၣ်နီၤ အဃိန့ၣ်ဒုးဒီးသုကလဲၤဝဲနုာ်ဖဲ PEI နီၤ Provincial Nominee Program န့ၣ် နမ့ၢ်လဲၤဖဲန့ၣ် နကထံၣ်ဘၣ်န့ၣ်လီၤနီၤ. ဘၣ်ဃးဒီးလၢ အကဲဝဲဒၣ်ကီၢ်ရ့ၣ်နီၤ အတၢ်ကွဲမုာ် Provincial Nominee Program နီၤ တူၢ်လိာ်ဝဲဒၣ်ခဲနၤ ခနၣ်တၢ်ဃုထၢပှၤပတံထီၣ်တၢ်ဖိလၢအကြၢးဘၣ်ဝဲဒီးတၢ်ဖံးတၢ်မၤ တၢ်လိၣ်ဘၣ်သ့ၣ်တဖၣ် မၤဘၣ်ထွဲဒီးခဲနၤကီၢ်စဲၣ်ဖိလၢအနုာ်လီၤချ့တဖၣ်နီၤ ပသ့ၣ်ညါလီၤ. အဝဲပှၤပတံထီၣ်တၢ်ဖိန့ၣ်အိၣ်အါကလုာ်အါမျိုးလီၤနီၤ. အဃိန့ၣ်ဒုးဒီးအဝဲကီၢ်စဲၣ် အမၤဝဲဒၣ်လၢ အကဲဒၣ်ဒီး ကီၢ်ရ့ၣ်အပတီၢ် ကီၢ်ရ့ၣ်အပတီၢ်အံၤနီၤ ကီၢ်ရ့ၣ်နီၤ ဒ်ဒီး ကီၢ်ဒီတဘ့ၣ်နီၤ အဝဲသ့ၣ်တၢ်ဃုထၢနီၤ ဘၣ်မနုၤလဲၣ် ကီၢ်ဒီတဘ့ၣ်န့ၣ် ပဒိၣ်တၢ်ဖံးတၢ်မၤန့ၣ်ဒီး ပှၤလိၣ်ဘၣ်ဝဲအါမးနီၤ. ဘၣ်အဃိန့ၣ်အဒုး အဝဲသ့ၣ်အဒုး ဃုထၢန့ၢ်ဝဲနီၤ တၢ်လီၤဖျဲၣ်လီၤဟိအိၣ်အါမး လၢပဒိၣ်တၢ်ဖံးတၢ်မၤန့ၣ် အဃိန့ၣ်ဒုးဒီးအဝဲသ့ၣ်အဒုး မၤန့ၢ်ဝဲကျဲတဘိအံၤနီၤ, ဒ်သိးဒီးတၢ်လီၤဖဲးလီၤဟိ တၢ်ဖံးတၢ်မၤသ့ၣ်တဖၣ်သု တအိၣ်ထီၣ်တဂ့ၤနီၤ, အိၣ်ထီၣ်စ့ၢ်ကီးတၢ်ဟဲနုာ်လၢအချ့နီၤ, အဝဲအဂၤတခါန့ၣ်နီၤ PER Extra Actor Category နီၤ, PER တၢ်ဟဲနုာ်လၢအချ့အကရူၢ်တဖၣ်နီၤ PER တၢ်ဟဲနုာ်လၢအချ့တဖၣ်မ့ၢ်ဒ်သိးကမၤဂ့ၤထီၣ်ဝဲဒၣ်ပဒိၣ်တၢ်ဖံးတၢ်မၤနီၤ, ဒ်ပတဲတ့ၢ်သုမုၢ်အသိးလီၤနီၤ, ခီဖျိလၢပကီၢ်ခဲနၢဘ့ၣ်ပူၤန့ၣ်ဒီး မ့ၢ်ကီၢ်လၢအဒိၣ်နီၤ, အဃိန့ၣ်ဒုးဒီး ပဒိၣ်တၢ်ဖံးတၢ်မၤစ့ၢ်ကီးန့ၣ် တၢ်လီၤဖဲးလီၤဟိအိၣ်အါမးအဃိန့ၣ် အဝဲသ့ၣ်အီၤဒုး ကီၢ်ရ့ၣ်တဘ့ၣ်အံၤနီၤ အဝဲဟံးထီၣ်စ့ၢ်ကီးနီၤ ပှၤကညီဒ်သိးဒီး ပှၤကူၣ်ဘၣ်ကူၣ်သ့နီၤ, ဒ်သိးဒီးအဝဲသ့ၣ်ကဟဲမၤတၢ်လၢပဒိၣ်တၢ်ဖံးတၢ်မၤနီၤ, အဃိန့ၣ် အဝဲသ့ၣ်အိးထီၣ်န့ၢ်ဝဲကျဲ, ဘၣ်မနုၤလဲၣ် ကီၢ်ရ့ၣ်ပူၤန့ၣ်ဒီး ပဒိၣ်တၢ်ဖံးတၢ်မၤန့ၣ်ဒီး တၢ်လီၤဖဲးလီၤဟိအိၣ်, လၢကီၢ်ဒီဘ့ၣ်လၢ federal နာ်က့ ပဒိၣ်တၢ်ဖံးတၢ်မၤတၢ်လီၤဖဲးလီၤဟိအိၣ်နီၤ, လၢဝ့ၢ်ပူၤသ့ၣ် လၢ municipal နီၤ, ကဲဘၣ်ဃးလၢဝ့ၢ်တဖျၢၣ်တဖျၢၣ်န့ၣ် ပဒိၣ်တၢ်ဖံးတၢ်မၤနီၤ, ကဲပှၤလၢမၤတၢ်လၢ federal ပဒိၣ်နီၤ, အသ့ၣ်တဖၣ်န့ၣ် တၢ်လီၤဖဲးလီၤဟိအိၣ်အါမးအဃိန့ၣ်ဒီး အဝဲသ့ၣ်ဃုထၢန့ၢ်ဝဲကျဲနီၤ, ဒ်သိး ပှၤကညီလၢကူၣ်ဘၣ်ကူၣ်သ့နီၤ, ပမ့ၢ်ကွၢ်ပပှၤကလုာ်လၢထံလီၢ်ကီၢ်ပူၤန့ၣ်အိၣ်ဒီဒူၣ်နီၤ, လၢကီၢ်ပယီၤမ့ၢ်ဂ့ၤ ယိၤကီၢ်မ့ၢ်ဂ့ၤနီၤ, လၢအဝဲသ့ၣ်မၤတၢ်လၢပဒိၣ်တၢ်ဖံးတၢ်မၤနီၤ, အဃိန့ၣ်ဒီး ပကတဲပၠးသုအဟဲလီၤနီၤ ဒီးကဲနီၤ လံာ်ပတံထီၣ်သ့ၣ်တဖၣ် တၢ်ကွၢ်အီၤလၢတၢ်ဖံးတၢ်မၤကျဲသၢဘိနီၤ, ဘၣ်ဃးဒီးလၢ မ့ၢ်ဘၣ်ဃးလၢ နကမၤတၢ်လၢပဒိၣ်န့ၣ်နီၤ အဝဲကွၢ်နၤလၢကျဲသၢဘိနီၤ, အဝဲန့ၣ်တၢ်ကူၣ်ဘၣ်ကူၣ်သ့နီၤ, အဝဲန့ၣ် ကွၢ်ကျဲသၢဘိန့ၣ် ကွၢ်နကနုာ်လီၤတဘိဘိလီၤနီၤ, နမ့ၢ်နုာ်လီၤတဘိဘိန့ၣ်နီၤ အဝဲ က qualify နၤနီၤ, အဝဲကဟံးနၤကတူၢ်လိာ်နၤနီၤ, အကဲအီၤဒုးဒီး ကျဲတၢတဘိန့ၣ်နီၤ မ့ၢ်ဝဲဒၣ် federal skilled worker နီၤ, အကဲဝဲဒၣ်ကီၢ်စဲၣ်ဖိနီၤ တၢ်ဖံးတၢ်မၤ, နမ့ၢ်လဲၤတၢ်ဖဲ federal skilled worker အဖီလာ်န့ၣ်နီၤ အဝဲပဒိၣ်တၢ်ဖံးတၢ်မၤ အကပာ်လီၤဝဲတခါတခါတခါနီၤ, နကွၢ် နထိၣ်တြီၤကွၢ်လီၤနနီၢ်ကစၢ်သးန့ၣ်နီၤ, အဝဲ ပဒိၣ်အတၢ်ဖံးတၢ်မၤလၢအကြၢးကီထံးတၢ်နၤ နမ့ၢ်ဖဲလဲၣ်တခါဖဲလဲၣ်တခါနီၤ, မ့ၢ်ဘၣ်တခါနချ့လီၤ, နချ့လီၤ နကဒိးန့ၢ်ဘၣ်တၢ်သမံသမိးနီၤ, အဝဲန့ၣ်ဒုးဒီး ဖဲ federal skilled worker အဖီလာ်န့ၣ်နီၤ, ကီၢ်ပဒိၣ်တၢ်ဖံးတၢ်မၤန့ၣ် အဝဲတၢ်မၤ အဖီလာ်န့ၣ် ဖဲန့ၣ်တၢ်မၤအိၣ်တူၢ်လိာ်သးဒီဒူၣ်နီၤ, ခံဘိတဘိန့ၣ်နီၤ federal skilled trade program နီၤ, အဝဲဘၣ်ဃးဒီးလၢကီၢ်ဒီဘ့ၣ်တၢ်ကူၣ်လဲၤမၤကၤနီၤ, တၢ်ရဲၣ်တၢ်ကျဲၤနီၤ, အဝဲအီၤဒုးဒီး နမ့ၢ်လဲၤဒၣ်လၢ federal skilled trade program ဖဲဖီလာ်န့ၣ်နီၤ, ဘၣ်ဃးဒီးတၢ်ကူၣ်လဲၤမၤကၤလၢတၢ်မနုၤလဲၣ်, တၢ်ကူၣ်လဲၤမၤကၤလၢသိဧါ, တၢ်ကူၣ်လဲၤမၤကၤလၢ တၢ်ကူၣ်လဲၤမၤကၤလၢထူလၢလွဲဧါ, တၢ်ကူၣ်လဲၤမၤကၤအိၣ်ကလုာ်ကလုာ်မံၤမံၤနီၤ, နမ့ၢ်လဲၤဒၣ်ဖဲဖီလာ်န့ၣ်နီၤ, နကထံၣ်န့ၢ်ဝဲဒၣ်ဖဲဖဲန့ၣ် ဘၣ်ဃးဒီးလၢကီၢ်ပဒိၣ်အတၢ်ဖံးတၢ်မၤ ကီၢ်ပဒိၣ်အလိၣ်အဝဲသ့ၣ်တဖၣ်န့ၣ်လီၤနီၤ. အဂၤတခါန့ၣ်နီၤ, သၢခါတခါန့ၣ်နီၤ Canadian Experience Class နီၤ, အဝဲဘၣ်ဃးဒီးလၢ ပှၤလၢအိၣ်ဒီး Canada တၢ်လဲၤခီဖျိနီၤ, ပမ့ၢ်တၢ်တခါန့ၣ်ဒုး ယတသ့ၣ်ညါလီၤတံၢ်ဘၣ်နီၤ, မ့ၢ်ပပှၤကလုာ်အကျါမ့ၢ်အိၣ်အိၣ်တအိၣ် မ့ၢ်ဟဲမၤဘူၣ်ဘၣ်တၢ်လၢ Canada ပူၤတဘျီဘျီအဒုး ပတသ့ၣ်ညါဘၣ်နီၤ. အဃိန့ၣ်ဒုးဒီးအဝဲကွၢ်ဝဲဒၣ်နီၤ, ဒ်သိးထံဂၤကီၢ်ဂၤဒီး အဝဲသ့ၣ်ဟဲဒၣ်လၢ work permit အိၣ်ဒီဒူၣ်နီၤ, အဝဲသ့ၣ်ဟဲဒၣ်လၢ work permit န့ၣ် မၤဝဲဒၣ်တၢ်ဖံးတၢ်မၤနီၤ, အဝဲသ့ၣ်တၢ်လဲၤခီဖျိအိၣ် ဘၣ်ဆၣ်ဒီးတုၤလၢအတၢ် expire နီၤ, အတၢ် date လၢာ်လီၤန့ၣ် အဝဲသ့ၣ်ကဘၣ်က့ၤလီၤ. အဃိန့ၣ်အဒုးဒီး အဝဲသ့ၣ်ပဒိၣ်န့ၣ် အိးထီၣ်န့ၢ်ဝဲကျဲအဂၤတဘိ ဒ်သိးဒီးအဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်ကဟဲဘၣ်ဝဲနီၤ. အပှၤမ့ၢ်တူၢ်လိာ်နၤလၢကျဲအံၤလီၤန့ၣ်နီၤ, အဝဲန PR ခးန့ၢ်ဝဲဒၣ်န့ၣ်လီၤနီၤ. အဃိန့ၣ်အဒုးဒီး ပအဲၣ်ဒိးတဲနၢ်ပၢၢ်တဲပၠးက့ၤသုဒီပုၢ်ဝဲၢ်သ့ၣ်တဖၣ်နီၤ. ပအဲၣ်ဒိးတဲပၠးက့ၤသုနီၤ, အဝဲဘၣ်ဃးဒီးလၢကီၢ်ရ့ၣ်ကီၢ်ဒီတဘ့ၣ်နီၤ, အဝဲလိၣ်ဘၣ်ဝဲပှၤမၤတၢ်ဖိသ့ၣ်တဖၣ်န့ၣ်လီၤနီၤ. အဃိန့ၣ် ပသ့ၣ်ညါလီၤပပှၤကလုာ်န့ၣ်အိၣ်ဒီဒူၣ်, အဃိန့ၣ် ကျဲသၢဘိန့ၣ်အဒုး ဆိကမိၣ်ဒုး မ့ၢ်တဘၣ်တဘိဘၣ်တဘိ မ့ၢ်တဘၣ်တဘိဘၣ်တဘိလီၤနီၤ. ကျဲတဘိတဘိန့ၣ် အဖီလာ်န့ၣ် တၢ်ဖံးတၢ်မၤန့ၣ် အိၣ်တူၢ်လိာ်သးဒီဒူၣ်နီၤ, တမ့ၢ်အိၣ်လၢ ကမၤလၢကီၢ်ဒီဘ့ၣ်တၢ်ဖံးတၢ်မၤ တၢ်မၤလၢအဂုၤအဂၤတအိၣ်ဘၣ်မ့ၢ်ဧါနီၤ, အကဲကွဲးလီၤန့ၣ်နီၤ ထဲခိၣ်တီဖိထဲတဖျၢၣ်လီၤ, နာ်က့န့ၣ်လၢအဖီလာ်န့ၣ်နီၤ တၢ်မၤတူၢ်လိာ်သးအိၣ်ဒီဒူၣ်တခါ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 နီၤ, သၢဖျၢၣ်လၢာ်န့ၣ် အဝဲ တၢ်အဖီလာ်န့ၣ် တၢ်ဖံးတၢ်မၤအိၣ်ခဲလၢာ်လီၤ, နာ်က့ဃုထၢနီၤ ဒိးကွၢ်လီၤလၢနကစၢ်သးလၢအကဲဒီးနၤ လၢအဘၣ်ဂီၢ်ဒီးနၤ လၢနတၢ်လဲၤခီဖျိတခါန့ၣ်နီၤ နကချဲးလီၤဝဲဒၣ်ဖဲန့ၣ်နီၤ နကဒိးန့ၢ်ဘၣ်တၢ်သမံသမိးန့ၣ်လီၤနီၤ. နီၤ ပှၤလၢအကဲနီၤ ပှၤလၢအဒိးန့ၢ်ဘၣ်တၢ်သမံသမိးသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် တၢ်ကကွၢ်န့ၢ်ဝဲဒၣ်အ marks နီၤ, တၢ်ကကွၢ်န့ၢ်အ marks န့ၣ် စံးတၢ်န့ၣ် ဘၣ်ဃးဒီးလၢအသးနံၣ်နီၤ, ပှၤကသးမၤန့ၢ်နၤန့ၣ် နံၣ်ဆံးအါဆံးအါဒုဒီး ယဲယတသ့ၣ်ညါလီၤတံၢ်ဘၣ်, ဘၣ်မနုၤလဲၣ် ယတတီၢ်ထီၣ်ဘၣ်သ့ဧါ, နာ်က့ မ့ၢ်ကွၢ်လၢအပူၤကွံာ်လၢယပာ်ဖျါန့ၢ်သုန့ၣ်နီၤ သးမၤလၢ 21 နံၣ်ဆူဖီခိၣ်နီၤ, မ့မ့ၢ်လၢကီၢ်ရ့ၣ်ဘ့ၣ်အီၤန့ၣ်နီၤ ကသးမၤန့ၢ်သုပှဲၤနံၣ်ပှဲၤနံၣ်အီၤဒုဒီး ယတသ့ၣ်ညါလီၤတံၢ်ဘၣ်, တၢ်တခါန့ၣ် အဝဲ အကဟံးနၤအမးန့ၣ်လၢနသးနံၣ်ဖီခိၣ်, ဒီးခံခါတခါန့ၣ် လၢနတၢ်မၤတၢ်လဲၤခီဖျိ, ဒီးနမၤတၢ်လၢနထံလၢကီၢ်ပူၤန့ၣ် နမၤတၢ်ဘၣ်ဃးလၢတၢ်ကူၣ်လဲၤမၤကၤန့ၣ် နတၢ်လဲၤခီဖျိအိၣ် ပှဲၤနံၣ်ပှဲၤနံၣ်နီၤ, အခါန့ၣ်တၢ်မၤလိအပတီၢ်နီၤ, ဒီးတၢ်မၤလိအပတီၢ်ဒီး အဝဲသ့ၣ်အီၤဒီး အကွၢ်ကလိၣ်ဘၣ်န့ၣ် မ့ၢ်လိၣ်ဝဲလၢနအိၣ်ဒီး master degree ဧါ, နအိၣ်ဒီး bachelor degree ဧါ, နအိၣ်ဒီး PhD ဧါဒုဒီး ယတသ့ၣ်ညါလီၤတံၢ်ဘၣ်နီၤ, အဝဲအီၤဒီးကဲဒ်ဒီး တၢ်တခါလၢအကွဲးဖျါဝဲတၢ်ဒီးတၢ်လၢအလိၣ်ဘၣ်ဝဲ ဘၣ်ဃးဒီးတၢ်မၤလိမၤဒိးအပတီၢ်နီၤ, ဒီး အဂၤတခါန့ၣ်နီၤ အဝဲ နကဘၣ်ကျၢၤဒၣ်ကွဲးကီၤလၤဝါကျိာ်နီၤ, နတဲကီၤလၤဝါကျိာ် နကဘၣ်ကျၢၤကီၤလၤဝါကျိာ်, နကဘၣ်ကွဲးအီၤကျၢၤကနး, နကွဲးအီၤကဘၣ်ကနး, ဒီးအဂၤတခါန့ၣ်နီၤ လၢမ့ၢ် process ကျိာ်နီၤ, တုၤလၢနကမၤတၢ်လၢပဒိၣ်တၢ်မၤန့ၣ်နီၤ, ကျဲ ကျိာ်ခံခါန့ၣ် နကဘၣ်ကျၢၤနီၤ, နမ့ၢ်တကျၢၤဘၣ်ဒီး နနုာ်လီၤတန့ၢ်ဘၣ်နီၤ, အဝဲ process ကျိာ်န့ၣ် ဘၣ်မနုၤလဲၣ် ဖဲပအိၣ် Canada ပူၤန့ၣ် process ကျိာ်န့ၣ် ကကဲဒၣ် second language နီၤ, ကျိာ်ခံကျိာ်တကျိာ် လၢပှၤသူဝဲဒၣ်လၢ ဘျီၣ်ဒိၣ်ပူၤနီၤ, အဃိန့ၣ်ဒီး အဝဲ အကသံကွၢ်နၤနသးနံၣ် တၢ်မၤတၢ်လဲၤခီဖျိ တၢ်မၤလိပတီၢ်, ဒီးနတၢ်တဲကီၤလၤဝါကျိာ် နကွဲးအီၤဒီး process ကျိာ်နီၤ, အဝဲကသမံသမိးနၤတၢ်သ့ၣ်တဖၣ်ဒံးဧါ. ဒ်သိးမုၢ်ကတဲသု ပတဲနၤကျဲသၢဘိန့ၣ်နီၤ, အဝဲကသံကွၢ်နၤ ကသမံသမိးနၤတၢ်သ့ၣ်တဖၣ်န့ၣ်, တၢ်မုၢ်ကဒ်တဲသုနီၤ အဝဲသမံသမိးနၤဒီး အဝဲ အကဟ့ၣ်နၤမးဖဲန့ၣ်လီၤ. နသးနံၣ် အဝဲပဒိၣ်သးမၤန့ၢ်နၤ, ဒီးနမ့ၢ်ဖျိ, နတၢ်မၤလိ နတၢ်မၤတၢ်လဲၤခီဖျိ နမ့ၢ်ဖျိ, ဒီး နတၢ်မၤလိအပတီၢ်နီၤ, ဒ်သိး နဖျိကမနုၤမနုၤနီၤ, အဝဲအီၤဒုဒီး နမ့ၢ်ကျၢၤကီၤလၤကျိာ် နမ့ၢ်ကျၢၤ process ကျိာ်အီၤဒုဒီး အဝဲဒုဒီးသပှၢ်ကတၢၢ်လၢ တၢ်လွံၢ်ဘိအံၤနီၤ, တၢ်သမံသမိးနၤ လၢတၢ်ကဟ့ၣ်နၤမးလွံၢ်ဘိ နမ့ၢ်ဖျိအီၤဒုဒီး သပှၢ်ကတၢၢ်လၢနကဟဲဘၣ်န့ၣ်လီၤနီၤ. အဃိန့ၣ်ဒုဒီး အဝဲအံၤမ့ၢ်တၢ်တခါလၢ တၢ်ကစီၣ်နီၤ ပာ်ဖျါဝဲ ဒီးယတဲပၠးကဒါသုန့ၣ်လီၤနီၤ. နီၤ ကဲဒီးပှၤလၢဟဲနုာ်လၢအချ့နီၤ, ပှၤပျံၤထီၣ်တၢ်ဖိသ့ၣ်တဖၣ် စံးရမး, တၢ်မ့ၢ်တူၢ်လိာ်အီၤဝံၤ ကီၢ်ရ့ၣ်တၢ်ဃုထၢတၢ်ကဟ့ၣ်အါထီၣ်အမး 600 နီၤ, အဖဲအံၤနီၤ ဒ်သိး အဝဲပှၤ မုၢ်ကန့ၣ် စံးရမး ဒ်သိးပတဲတ့ၢ်သုမုၢ်ကသိးန့ၣ်လီၤ. ပှၤဃုထၢနၤ နီၤ ပှၤမ့ၢ်ဟ့ၣ်နၤမးနီၤ ဒ်ပှၤသံကွၢ်နၤ မုၢ်ကတဲသုသိးသးနံၣ်ဧါ တၢ်မၤလိပတီၢ်သ့ၣ်တဖၣ်န့ၣ် ပှၤနမ့ၢ်ဖျိဝံၤလီၤန့ၣ် ပဒိၣ်ကဟ့ၣ်အါထီၣ်နၤအမး 600 နီၤ, အဝဲ အဟ့ၣ်အမးတခါဒုဒီး ယတနၢ်ပၢၢ်ဘၣ် ဘၣ်မနုၤလဲၣ်အီၤဒု တမ့ၢ်လၢပကျၢၤတၢ်အိၣ်သးဘျဲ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 း ဘၣ်ဃးဒီးလၢ တၢ်ဖံးတၢ်မၤဝဲဘၣ်နီၤ, အဝဲကဲအီၤဒုဒီး ဒ်သိးတၢ်ကစီၣ်ဟဲလီၤအသိးဒီး ပဟံးန့ၢ်ဒီးပတဲပၠးသုလီၤနီၤ, ဘၣ်ဃးလၢအမးနီၤ, အမးဟ့ၣ်ဝဲ 600 ခါ လဲၤဟ့ၣ်ဝဲဒ်လဲၣ်ဒ်လဲၣ်အီၤဒုဒီး အကဟ့ၣ်နၤ 600 မး ပဒိၣ်ဟဲ ပဒိၣ်ဟ့ၣ်အါထီၣ်နၤအမး 600 န့ၣ် ဟ့ၣ်ဝဲကျဲဒ်လဲၣ် ယတသ့ၣ်ညါဘၣ်နီၤ, အဝဲကလဲၤ အဝဲဟ့ၣ်နၤ 600 မး အကလဲၤနုာ်ဝဲဒၣ်ဆူ CRS အမးကျါ ဒီးပာ်ဖှိၣ်နၤဖဲန့ၣ်လီၤန့ၣ်နီၤ, အဝဲန့ၣ် တၢ်က qualify နၤနီၤ, အဝဲန့ၣ် နကဒိးန့ၢ်ဘၣ် invitation to apply နီၤ, အဝဲန့ၣ် နကဒိးန့ၢ်ဘၣ်ဒၣ်လံာ်ကွဲမုာ်လၢ န apply နတီၣ်ထီၣ်ဝဲဒၣ် PR ခးန့ၣ်လီၤနီၤ, န PR ခးန့ၣ်မ့ၢ်တၢ်ရ့ဒိၣ်လၢကတၢၢ်လီၤနီၤ, အဃိန့ၣ် နအိၣ်လၢကီၢ်ဘ့ၣ်ပူၤန့ၣ် န PR ခးမ့ၢ်တအိၣ်ဘၣ်န့ၣ် တၢ်တပာ် ကဲယလဲၣ် န PR ခးမ့ၢ်တအိၣ်ဘၣ်ဒီး နဟးဖံးဟးမၤဖဲနသး နကအဲၣ်ဒိးလဲၤဖဲနသးန့ၣ် တမ့ၢ်တၢ်လၢအန့ဆင်ညီဘၣ်နီၤ, အဃိန့ၣ် PR ခးန့ၣ်မ့ၢ်တၢ်လၢအရ့ဒိၣ် လၢပအိၣ်လၢကီၢ်တဘ့ၣ်ပူၤနီၤ, ဖဲနတကဲထီၣ်ဒံးထံဖိကီၢ်ဖိဆၢကတီၢ်နီၤ, အဃိန့ၣ်ဒီး ဘၣ်မနုၤ PR ခးန့ၣ် ဟီၣ်ခိၣ်ဒီဖျၢၣ်န့ၣ်ဒီး အဝဲသ့ၣ်န့ၣ် ပှၤအါဒံအါဂၤန့ၣ် အဲၣ်ဒိးမၤန့ၢ်ဝဲနီၤ, ဘၣ်မနုၤထံပအိၣ်လၢကီၢ်တဘ့ၣ်ပူၤန့ၣ်ဒီး တၢ်ဖံးတၢ်မၤဒီးဂ့ၤ အပှ့ၤအီၤဒီးဂ့ၤအဃိန့ၣ် ပှၤအါဒံအါဂၤအဲၣ်ဒိးဟဲဝဲနုာ်ဝဲနီၤ, အဃိန့ၣ် အဝဲ အဃိန့ၣ်ဒုဒီး ပှၤအဲၣ်ဒိးဟဲနုာ် နာ်က့အီၤဒုဒီး အဝဲကဘၣ်လဲၤနုာ်လၢတၢ်သမံသမိးနီၤ, ကပျဲနုာ်ဝဲကလီကလီယဲန့ၣ်ဒု တပျဲနုာ်ဝဲဒံးဘၣ်နီၤ, ကတီၢ်ခဲအံၤန့ၣ်ဒီး အဝဲဃုထၢဆိပှၤကညီနီၤ, အဝဲလိၣ်ဘၣ်ဝဲဘၣ်ဃးဒီးလၢ ပှၤကူၣ်ဘၣ်ကူၣ်သ့နီၤ, လၢ ဒီးပှၤလၢသ့ပဒိၣ်တၢ်ဖံးတၢ်မၤနီၤ, လၢအတၢ်လဲၤခီဖျိသ့ၣ်တဖၣ်နီၤ, အဃိန့ၣ်ဒုဒီး အဝဲအံၤ ဒ်သိးနကဒိးန့ၢ်ဘၣ်ကျဲဘိအဂီၢ်န့ၣ်နီၤ, ပတဲပၠးသု နီၤ ဒ်သိးဒီးပှၤပတုာ်တၢ်ဖိသ့ၣ်တဖၣ်န့ၣ်နီၤ, အဝဲသ့ၣ်ကဒိးန့ၢ်ဘၣ်တၢ်ဃုထၢလၢကီၢ်ရ့ၣ်ပူၤန့ၣ်နီၤ, အဝဲသ့ၣ်ကဘၣ်အိၣ်ဒီး EOI နီၤ, Expression of Interest နီၤ, အဝဲ နမ့ၢ်အိၣ်ဒီး Expression of Interest န့ၣ် အဝဲဒ်သိး အကဲကဲလဲၣ်နီၤ, ဒ်သိး နမၤသ့ၣ်တဖၣ်န့ၣ် ဒ်သိးပှၤသံကွၢ်နၤသ့ၣ်တဖၣ်န့ၣ် အဝဲပဒိၣ်ဘၣ်သူၣ်ဘၣ်သးန့ၣ် ဘၣ်သူၣ်ဘၣ်သးနၤနီၤ, အဃိန့ၣ် အဝဲသ့ၣ် အဝဲကဟ့ၣ်နၤ အဝဲကဟ့ၣ်ဝဲဒၣ်နၤ EOI နီၤ, အဝဲမ့ၢ်ဟ့ၣ်နၤ EOI လီၤန့ၣ်နီၤ, အဝဲနဂ့ၢ်နကျိၤ နဂ့ၢ်နကျိၤန့ၣ် ဖျါထီၣ်ဝဲဒၣ်လၢ PNP Provincial Nominee Program အဝဲအိၣ်ဝဲဒၣ်လၢအပူၤန့ၣ်လီၤ. အဃိန့ၣ်ဒုဒီး ဒ်သိးနကဒိးန့ၢ်ဘၣ် EOI အဂီၢ်န့ၣ် အဝဲတၢ်လၢနကဘၣ် လဲၤသမံသမိးတၢ်လၢနကဘၣ်လဲၤခီဖျိနီၤ, တၢ်လၢနကဘၣ်သဂၢၢ်ဆိန့ၣ် အိၣ်ဒီဒူၣ်နီၤ, အဃိန့ၣ်ဒီဒူၣ်ဒီး ပတဲပၠးသုနီၤ, ဘၣ်ဃးဒီးတၢ်နဲၣ်ဖျါ, ဘၣ်ဃးတၢ်နဲၣ်ဖျါတၢ်သးစဲဘၣ်ဃးဒီးနဂ့ၢ်နကျိၤနီၤ, အဝဲအီၤဒုး နဂ့ၢ်နကျိၤနီၤ, ဘၣ်ဃးဒီးတၢ်ကူၣ်ဘၣ်ကူၣ်သ့အပတီၢ်ဧါ, ဒ်သိးနသူၣ်နသးနံၣ်ဧါ, ဒ်သိးလၢနတၢ်မၤတၢ်လဲၤခီဖျိနဂ့ၢ်နကျိၤသ့ၣ်တဖၣ်န့ၣ် နကျၢၤပှၤကျိးဆံးအါဆံးအါန့ၣ်အဃိန့ၣ်ဒီဒူၣ်ဒီး လၢတၢ်သ့ၣ်တဖၣ်ပူၤန့ၣ် လၢ EOI န့ၣ် အဝဲ နဂ့ၢ်နကျိၤအိၣ်ဖျါထီၣ်ဖဲန့ၣ်ခဲလၢာ်လီၤနီၤ. အဃိန့ၣ်ဒီဒူၣ်ဒီး နမ့ၢ်ဒိးန့ၢ်ဘၣ် EOI လီၤန့ၣ် အဝဲန့ၣ်ဒီး သ့ၣ်ညါလီၤနသးလၢ နမ့ၢ်ပှၤတဂၤလၢန ready လံနီၤ. အဂၤတခါန့ၣ်နီၤ PEI PNP နီၤ အဝဲအီၤဒုး ဘၣ်ဃးလၢ ကီၢ်ရ့ၣ်တဘ့ၣ်ဒီးတဘ့ၣ်န့ၣ် အဝဲ provincial nomination န့ၣ် တဒ်သိးဘၣ်နီၤ. ဒ်သိးတၢ်ဘ့ၣ်အီၤန့ၣ်နီၤ အဝဲဒ်သိးဒီးသးလၢမဟါကတဲပၠးသုလၢ Alberta ဘ့ၣ်န့ၣ်နီၤ အဝဲအီၤဒုး ကလဲၣ် အဝဲလိၣ်ဘၣ်ဝဲပှၤကညီလၢကမၤတၢ်လၢကီၢ်စၢဖှိၣ်အိၣ်အါနီၤ. ဘၣ်ဃးဒီးပှၤကမၤတၢ်လၢ ကီၢ်ဒီတဘ့ၣ်ပဒိၣ်တၢ်ဖံးတၢ်မၤအိၣ်အါအဃိန့ၣ် အဝဲသ့ၣ်အီၤဒုးပာ်ဖျါထီၣ်ဃုာ်ဝဲနီၤ. ပမ့ၢ်ကွၢ်လၢအပူၤကွံာ်ကီၢ်ရ့ၣ်လၢအဂၤန့ၣ်ဒီး အဝဲတတဲဘၣ်ဃးဒီးလၢ federal ကီၢ်ဒီတဘ့ၣ်နီၤ တၢ်ဖံးတၢ်မၤကျိၤကျဲသ့ၣ်တဖၣ်နီတမံၤဘၣ်နီၤ. အဃိန့ၣ်ဒီး ကီၢ်ရ့ၣ်ခံဘ့ၣ်နီၤ အဝဲတဲဘၣ်ဃးဝဲနီၤ. ဒီးအဂၤတခါန့ၣ်နီၤ တဲဝဲဒၣ် Labor Impact Category နီၤ ဘၣ်ဃးဒီးလၢတၢ်ဖံးတၢ်မၤ တၢ်ဘၣ်ကွၢ်ဆၢၣ်မဲာ်ကရူၢ်နီၤ အဝဲအီၤဒုးပသ့ၣ်ညါလီၤ. ဆၢကတီၢ်ခဲအံၤန့ၣ်ဒီးခီဖျိလၢ တၢ်ဆူးတၢ်ဆါတၢ်ဆီၣ်တံၢ် တၢ်ဆူးတၢ်ဆါမၤတံာ်တာ်အဃိန့ၣ်ဒီး တၢ်ဘၣ်ကွၢ်တၢ်ဖံးတၢ်မၤလီၢ်န့ၣ် တၢ်ဘၣ်ကွၢ်ဆၢၣ်မဲာ်အိၣ်ဒီဒူၣ်နီၤ. အဃိန့ၣ်ဒီး အဝဲသ့ၣ်န့ၣ် ပဒိၣ်သ့ၣ်တဖၣ်န့ၣ် ဃုန့ၢ်ဝဲကျဲ ဒ်သိးဒီး တၢ်လီၤဖျဲလီၤဟိ တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကမၤပှဲၤထီၣ်က့ၤဝဲဒၣ် တၢ်မၤလီၢ် ဘၣ်မနုၤလဲၣ် တၢ်မၤလီၢ်သ့ၣ်တဖၣ်မ့ၢ်လီၤဟိ တၢ်ဖံးတၢ်မၤ တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်အါန့ၣ် ပဒိၣ်စ့ၢ်ကီးန့ၣ် ကဲတၢ်ကီတၢ်ခဲလၢအဂီၢ်အံၤလီၤ. ပဒိၣ်န့ၣ် အမူသ့န့ၣ် အမူသ့လီၤလၢ အန့ၣ် company တၢ်ဖံးတၢ်မၤ ဒီးပှၤမၤတၢ်ဖိသ့ၣ်တဖၣ် အဝဲသ့ၣ်ထၢနၤထဲးဆၢခိၣ်လီၤနီၤ. အဃိန့ၣ်ဒီး အဝဲသ့ၣ် ဒ်သိးတၢ်သ့ၣ်တဖၣ်န့ၣ်ဒီး သုတကဲထီၣ်တၢ်ဘၣ်ကွၢ်ဆၢၣ်မဲာ်ဒိၣ်ဒိၣ်မုၢ်မုၢ် သုတကဲထီၣ်တၢ်လီၤဖျဲလီၤဟိတဂ့ၤအဂီၢ်န့ၣ်နီၤ အဝဲသ့ၣ်ဃုဝဲဒၣ်နီၤ. ဒီးကရူၢ်တခါအံၤမ့ၢ်ပှၤလၢအအိၣ် ဒီးအဝဲဘၣ်ဃးဒီးလၢ Labor Impact Category န့ၣ်နီၤ ကရူၢ်တခါမ့ၢ်ပှၤလၢ ကိးဂၤဒီးဒိးန့ၢ်ဘၣ် job offer နီၤ အဝဲ တၢ်တခါအံၤန့ၣ်နီၤ အဝဲဘၣ်ဃးဒီးလၢ ကဲဒ်သိးပှၤအိၣ်လၢကီၢ်ဂၤနီၤ အဝဲအံၤဒုးလီၤဆီန့ၢ်ဒီးမုၢ်ဂၢၤခါစဲးဖိနီၤ အဝဲအံၤဒုးဒီး အကဲယၤလဲၣ် န ဒ်သိးပှၤဟဲမၤတၢ်လၢ work permit သ့ၣ်တဖၣ်န့ၣ်တ့ၢ်နီၤ အဝဲန့ၣ်ဒီး job offer နီၤ တၢ်မၤခိၣ်ဟ့ၣ်နၤ ဟ့ၣ်နၤတၢ်ဖံးတၢ်မၤ ဒီးန နၤဒီးတၢ်မၤခိၣ် နဆဲးကျိးလိာ်သးနီၤ အဃိန့ၣ်ဒုးဒီး အဝဲတၢ်မၤခိၣ်ဘၣ်ဟ့ၣ်နၤလံာ်အုၣ်ကီၤခဲလၢာ်နီၤ အဃိန့ၣ်ဒုးဒီး အဝဲမ့ၢ်ကျဲတဘိလၢ အဝဲအိၣ်နီၤဖးသးလၢအကျိၤအကျဲနီၤ အကျိၤအကျဲန့ၣ်အိၣ်ဝဲဒၣ်ခံဘိနီၤ အဝဲဒုး အကဲတၢ်အဝဲကျိၤခံဘိန့ၣ် အကဲဒီးတမ့ၢ်လၢ အပတီၢ်ထီထီဘၣ်ဒံးနီၤ အကဲလီၤ အကဲတၢ်ဖံးတၢ်မၤအပတီၢ်ယိယိဖိ အပတီၢ်ယိယိဖိလီၤဒံးဧါနီၤ မ့ၢ်ဒ်သိးလၢ ပတဲနၤမုၢ်ဂၢၤခါနီၤလၢဘၣ်ဃးဒီးလိၣ်ဝဲလၢ federal နီၤ လၢပဒိၣ်တၢ်ဖံးတၢ်မၤနီၤ လၢအခါန့ၣ်နီၤ ဘၣ်ဃးဒီးလၢ ပှၤအိၣ်လၢထံဂုၤကီၢ်ဂၤနီၤ အဝဲဆဲးကျိးလိာ်သးဒီးတၢ်မၤခိၣ် ဒ်သိးပတဲအဒိ ပှၤလၢဟဲမၤ work permit သ့ၣ်တဖၣ်နီၤ အဝဲသ့ၣ်အီၤဒုး ခီဖျိလၢအတၢ် expire အတၢ် date လၢအဃိန့ၣ် အဝဲသ့ၣ်ဘၣ်က့ၤ နာ်က့အီၤန့ၣ်နီၤ အဝဲဒီးတၢ်မၤခိၣ်န့ၣ် သ့ၣ်ညါလိာ်သးအဃိန့ၣ် အဝဲသ့ၣ်ဆဲးကျိးလီၤဝဲဒၣ်က့ၤသးနီၤ အဝဲသ့ၣ်အီၤန့ၣ် ဆဲးကျိးလိာ်သးဒၣ်အဃိန့ၣ် အတၢ်မၤခိၣ်ဟ့ၣ်ကဒါဝဲတၢ်မၤဒီးတၢ်မၤခိၣ်ဒီးလံာ်အုၣ်ကီၤနီၤ အဝဲဒၣ်လၢအဖီလာ်န့ၣ်နီၤ ကျဲ တၢ်မၤကျိၤကျဲန့ၣ်အိၣ်ဒၣ်နီၤ skilled worker နီၤ တၢ်စုသ့ခီၣ်ဘၣ်ပှၤမၤတၢ်ဖိနီၤ ဖဲနလဲၤဝဲဒၣ်ဖဲ skilled worker ဖီလာ်န့ၣ်နီၤ တၢ်မၤအိၣ်အကလုာ်ကလုာ် ဘၣ်ဃးဒီးလၢအကဲ skilled worker ဒ်သိး အကဲဒီးတၢ်မၤယိယိဖိနီၤ ဒီးတၢ်မၤကျိမၤစဲဒ်သိး တၢ်မၤတၢ်လၢ တၢ်အီၣ်လီၢ်န့ၣ် အဝဲမ့ၢ်ကျဲတဘိနီၤ အဂၤခါန့ၣ်နီၤ critical worker နီၤ ပှၤမၤတၢ်ဖိနီၤ တၢ်မၤလၢအကါဒိၣ်နးနးကလဲာ်တၢ်မၤနီၤ အဝဲအီၤဒုးဒီး အဂၤတခါန့ၣ်နီၤ အဝဲ international graduate ဟီၣ်ခိၣ်ဒီဖျၢၣ်ပှၤဖျိထီၣ်ကၠိတဖၣ်နီၤ အဝဲအီၤဒုးဒီးဃုထၢဒၣ်ကျဲသၢဘိနီၤ အဝဲအီၤဒုးဒီး ပပှၤဘၣ်အါဒံအါဂၤန့ၣ် အဝဲသ့ၣ်ဟဲထီၣ်ဝဲကၠိဖဲအံၤ ဟဲထီၣ်ဝဲကၠိမၤတ့ၢ်တၢ်မၤနီၤ အဝဲသ့ၣ်အဒိးန့ၢ်ဘၣ်ဝဲတၢ်ဖံးတၢ်မၤအဃိန့ၣ်နီၤ အဝဲသ့ၣ်အီၤဒုး အဒိးန့ၢ်ဘၣ်က့ၤတၢ်မၤခိၣ်ဒီးအီၤ အဝဲသ့ၣ်တၢ်ဆဲးကျိးလိာ်သးအိၣ် ဒီးတၢ်အုၣ်ကီၤအိၣ်အဃိန့ၣ်နီၤ အဝဲသ့ၣ်အီၤဒုး လၢအဂီၢ်န့ၣ် ကဲထီၣ်တၢ်ညီတခါဘၣ်မနုၤလဲၣ် အဝဲသ့ၣ်န့ၣ်ဒီး တၢ်မၤခိၣ်ကမၤန့ၢ်အီၤတၢ်ခဲလၢာ် ကမၤန့ၢ်အီၤ ကဲ PR ခးမ့ၢ်ဧါ ကမၤန့ၢ်ကကျဲၤန့ၢ်တၢ်အိၣ်တၢ်ဆိးလီၤ ကမၤန့ၢ်အီၤတၢ်ခဲလၢာ်ဖဲနီၤ အဝဲအံၤဒီးမ့ၢ်စ့ၢ်ကီးကျဲတဘိလၢ ပှၤပတုာ်တၢ်ဖိသ့ၣ်တဖၣ်နီၤ သးစၢစ့ၢ်ကီး အဝဲဘၣ်ဃးဒီးလၢ အဲၣ်ဒိးတဲပၠးကဒီးသုဘၣ်တခါနီၤ အဝဲအံၤ နီၢ်ကရူၢ်ကရၢခါအံၤနီၤ အဝဲဘၣ်ဃးဒီးလၢပအိၣ်လၢထံဂုၤကီၢ်ဂၤနီၤ ဒ်သိးဒိးန့ၢ်ဘၣ် အဝဲဒၣ်တၢ်မၤလၢတၢ်မၤခိၣ်နီၤ ဒ်သိးတၢ်မၤခိၣ်ဟ့ၣ်အဝဲသ့ၣ်တၢ်ဖံးတၢ်မၤနီၤ ဘၣ်မနုၤလဲၣ် ဒ်အဝဲသ့ၣ်တဘျီခါ မ့ၢ်တ့ၢ်ပှၤသ့ၣ်တဖၣ်လၢဟဲမၤတၢ်ဖဲအံၤ ဘၣ်ဆၣ်ဒီးတၢ်ဖံးတၢ်မၤတလၢအဃိန့ၣ် အဝဲသ့ၣ်ဘၣ်က့ၤကဒါနီၤ တနီၤကျါန့ၣ်ဒီး အဝဲဒိးန့ၢ်ဘၣ်ကဒါက့ၤ လံာ်အုၣ်ကီၤလၢတၢ်မၤခိၣ်နီၤ အဝဲအီၤဒုး အဝဲကသ့ၣ်ဘၣ်ဟဲ အဝဲသ့ၣ်တီၣ်ထီၣ်ဝဲဒၣ်န့ၣ်နီၤ အဝဲအီၤဒုးဒီးပကအခွဲးလီၤဖးဝဲဒၣ်ကျဲသၢဘိနီၤ အဝဲအံၤမ့ၢ်ဒၣ်တၢ်မၤယိယိဖိလၢ အကဲလၢ Labour Impact Category နီၤ အဝဲနီၤဖးလီၤဝဲဒၣ်ကျဲသၢဘိနီၤ အဝဲကျဲတၢတဘိန့ၣ်နီၤ Skilled Worker နီၤ တၢ်စူၢ်သ့ၣ်ခီၣ်ဘၣ်ပှၤမၤတၢ်ဖိနီၤ ဒ်သိးပသ့ၣ်ညါလီၤ Skilled Worker အီၤဒုးဒီး အကဲသ့ၣ်ဒီး Labour ပှၤမၤတၢ်ဖိပတီၢ်လီၤထံၣ်ဧါနီၤ တမ့ၢ်တၢ်မၤလၢ တၢ်မၤလၢအဒိၣ်ဒိၣ်မုၢ်မုၢ်နီၤ တၢ်မၤလၢအလိၣ်ဘၣ်နတၢ်ကူၣ်ဘၣ်ကူၣ်သ့အပတီၢ်ထီထီဧါ ဒ်သိးနလိၣ်ဘၣ်လၢ အကစၢ်နဒုးကသ့ၣ်အတၢ်သ့ၣ်တဖၣ်န့ၣ် တမ့ၢ်ဘၣ်နီၤ ကဲဒီး နမ့ၢ်လဲၤဖဲဒၣ်ဖဲ Skilled Worker အဖီလာ်န့ၣ် နကထံၣ်န့ၢ်ဝဲဒၣ် အဝဲအိၣ်ဝဲဒၣ်တခါတခါလီၤဝဲဒၣ်နီၤ အဝဲလီၤဝဲဒၣ်ဖဲဖီလာ်န့ၣ် နကထံၣ်န့ၢ်တၢ်ဖံးတၢ်မၤအိၣ်ဒီဒူၣ်နီၤ အဝဲဘၣ်ဃးဒီးလၢ Skilled Worker နီၤ ခံခါတခါန့ၣ်ဒီး Critical Worker ပှၤမၤတၢ်ဖိလၢ တၢ်မၤလၢအကါဒိၣ်နးနးကျဲၤကျဲၤအတၢ်မၤနီၤ ဒီးတၢ်မၤလၢအကါဒိၣ်နးနးကျဲၤန့ၣ် တၢ်မၤအိၣ်ဒီဒူၣ်နီၤ ဘၣ်မနုၤလဲၣ် ဒ်သိး ပထံၣ်ဘၣ်လီၤဒ်သိးကီၢ်တဘ့ၣ်ပူၤန့ၣ်ဒီး အဝဲသ့ၣ်န့ၣ် ယလဲၣ် ဒ်သိးပှၤကညီလၢလဲၤမၤလၢ Malaysia Singapore ဧါနီၤ အဝဲသ့ၣ်န့ၣ် မၤဝဲဒၣ်တၢ်မၤဒ်အကိးဝဲဒၣ်ပှၤကီၢ်ဂူၤကီၢ်ဂၤ နာ်က့ပှၤသ့ၣ်တဖၣ်န့ၣ် expire နီၤ အကဲဒ်သိးပှၤလၢဟဲမၤလၢ work permit သ့ၣ်တဖၣ်န့ၣ်အီၤဒုးဒီး အကဲပှၤဟ့ၣ်နၤလါလဲန့ၣ် တဒ်သိးလၢနအိၣ်ဘၣ်ဒ်သိး အကဲယလဲၣ် နကအိၣ်ဘၣ်ဒ်သိးပှၤကညီလၢ နန့ၢ် PR ခါဘၣ်ဒ်ယၤနီၤ အဃိန့ၣ်ဒုးဒီး ပှၤဟ့ၣ်နၤ အဝဲလါလဲတမျိုးတကဲဖိနီၤ ဘၣ်မနုၤလဲၣ် အဝဲအီၤဒုး အကဲဒ်သိးနအိၣ်လၢန့ၣ် နကဘၣ်စဲမံၤစဲသၣ် ပှၤမ့ၢ်တဲနၤတနၣ်ရံၣ်န့ၣ် 10 ဘးလီၤ နစဲမံၤစဲသၣ် ပှၤမ့ၢ်ဟ့ၣ်နၤပှဲၤပှဲၤန့ၣ်ဒီး ပှၤဟ့ၣ်နၤပှဲၤပှဲၤန့ၣ်လီၤနီၤ မ့မ့ၢ်ဒ်သိးလၢနအိၣ်လၢ PR နအိၣ်လၢ Canada ပူၤ နမ့ၢ်အိၣ်ဒီး PR ခါ နမ့ၢ်အိၣ်ဒီး passport အီၤဒုးဒီး အဝဲန့ၣ် ကီၢ်ရ့ၣ်တဘ့ၣ်တဘ့ၣ်န့ၣ် အဝဲသးမၤနၤ minimum wage ကဲ minimum wage ဒ်သိးတနၣ်ရံၣ်န့ၣ် မ့မ့ၢ် labour န့ၣ် တနၣ်ရံၣ်မ့မ့ၢ် 15 ဘးန့ၣ် တၢ်လီၢ် ကီၢ်ရ့ၣ်တဘ့ၣ်န့ၣ် 15 ဘးပြးကိးဂၤဒဲးနီၤ အဃိန့ၣ်အီၤဒုးဒီး အဝဲသ့ၣ်ဒီးပှၤဟဲမၤတၢ်လၢ work permit သ့ၣ်တဖၣ်န့ၣ်အီၤဒုး အဝဲသ့ၣ်ကလဲၣ် အဝဲပှၤဟ့ၣ်နၤဒ်သိး ခီဖျိလၢနဘၣ်စဲမံၤစဲသၣ်နီၤ အဝဲနဘၣ်ဒိးန့ၢ်ဘၣ် တၢ်ဖံးတၢ်မၤလၢတၢ်မၤခိၣ် အဝဲစဲမံၤစဲသၣ်အဃိန့ၣ် ပှၤဒ်ပှၤသးမၤနၤအသိးန့ၣ် ပှၤဟ့ၣ်နၤယဲယဲန့ၣ်နီၤ ခီဖျိလၢတၢ်သ့ၣ်တဖၣ်န့ၣ်အဃိန့ၣ်နီၤ အဝဲ အကဲယလဲၣ် ပှၤဆၢကတီၢ်ဘၣ်ပှၤဘၣ်က့ၤအဃိန့ၣ် အဝဲသ့ၣ်တဖၣ်တၢ်လီၤဖျဲၣ်လီၤဟိအိၣ်ထီၣ်ဒံးဧါနီၤ အဃိန့ၣ်အီၤဒုးဒီးအဂၤတခါ international graduate နီၤ ဟီၣ်ခိၣ်ဒီဖျၢၣ်ပှၤဖျီၣ်ကၠိသ့ၣ်တဖၣ် ဒ်သိး ပှၤလၢဟဲထီၣ်ကၠိနီၤ ပှၤဖျီၣ်ကၠိသ့ၣ်တဖၣ်န့ၣ် အဝဲသ့ၣ်န့ၣ် အဝဲတၢ်ကူၣ်ဘၣ်ကူၣ်သ့အိၣ်နီၤ အဃိန့ၣ် အဝဲသ့ၣ်အီၤဒုးလိၣ်ဘၣ်ဝဲစ့ၢ်ကီးနီၤ အဘၣ် ဒ်သိးပှၤဖျီၣ်ကၠိ ပှၤဖျီၣ်ကၠိလၢဟီၣ်ခိၣ်နီၤ ကဲဟီၣ်ခိၣ်ဒီဖျၢၣ်ပှၤဖျီၣ်ကၠိသ့ၣ်တဖၣ်နီၤ ကဲတၢ်မၤလၢ ဒ်သိး လၢနလဲၤဖဲအဖီလာ်န့ၣ်နီၤ ဘၣ်ဃးဒီးလၢဟီၣ်ခိၣ်ဒီဖျၢၣ်ပှၤဖျီၣ်ကၠိသ့ၣ်တဖၣ်န့ၣ် တၢ်မၤအိၣ်ဖဲအဖီလာ်ဖဲန့ၣ်ခဲလၢာ်လီၤနီၤ တၢ်မၤတခါတခါတမ့ၢ်လၢ အဝဲဖျီၣ်ကၠိ နလဲၤထိၣ်သတြီၤလၢ skilled worker နထိၣ်သတြီၤတသ့ဘၣ်နီၤ အဝဲသ့ၣ်အီၤဒုး ဒိးသန့ၤအသးလၢနီၢ်တဂၤတဂၤန့ၣ် ယံာ်ဆ့ဖီခိၣ်နီၤ နလဲၤတခါတခါလၢဖီလာ်နီၤ အဃိဒီးဒ်သိးနကဲ skilled worker နလဲၤလၢ international graduate အဖီလာ်ဒုးဒီး နမ့ၢ်လဲၤဖဲတၢ်ဖံးတၢ်မၤဖဲန့ၣ်အီၤဒုး နတွံၢ်တန့ၢ်ဘၣ်နီၤ အဃိန့ၣ်ဒီး အဝဲသ့ၣ်အကွၢ်ဝဲဒၣ်ပတီၢ်ယဲၢ်ဖိဒံးဧါနီၤ အဃိန့ၣ်ဒုးဒီး အဲၣ်ဒိးတဲပၠးသုဘၣ် တဲနၢ်ပၢၢ်အါထီၣ်ဘၣ်ဃးဒီးလၢ တၢ်ဂ့ၢ်ဝဲန့ၣ်လီၤနီၤ ပှၤပတုာ်တၢ်ဖိသ့ၣ်တဖၣ် ဘၣ်အိၣ်စ့ၢ်ကီးဒီး EO နီၤ အဝဲပှၤပတုာ်တၢ်ဖိသ့ၣ်တဖၣ်န့ၣ် ဘၣ်အိၣ်စ့ၢ်ကီးဒီး EOI နီၤ ဒ်သိးကဒိးန့ၢ်ဘၣ်တၢ်ဃုကီၢ်ရ့ၣ်တၢ်ဃုထၢလၢကရူၢ်ဝဲန့ၣ်လီၤ. အဝဲအံၤဒ်သိး ယတဲတ့ၢ်သုမုၢ်ကၢသိးလီၤ. အဝဲ ပှၤကသံကွၢ်နၤ နကဒိးန့ၢ်ဘၣ်တၢ်သမံသမိး နာ်က့လၢအပတီၢ်ပတီၢ်ဒၣ်ဝဲလီၤ. တမ့ၢ်လၢ အဝဲကသမံသမိးနၤလၢ နကဘၣ်မၤလၢပဒိၣ်တၢ်မၤအပတီၢ်ယဲန့ၣ် တမ့ၢ်ဘၣ်နီၤ. ဒ်သိး အဝဲကွၢ်ကနၤလၢတၢ်ဖံးတၢ်မၤအပတီၢ်နီၤ တၢ်လၢအဟ့ၣ်လီၤနၤအပတီၢ်ဒၣ်ဝဲလီၤ. အဃိန့ၣ်ဒုးဒီး အဝဲနမ့ၢ်ဖျိတၢ်လၢအဝဲ ကသမံသမိးတၢ်ဒ်တဲသုမုၢ်ကသိးသးနံၣ်သးလါ တၢ်မၤလိ တၢ်လဲၤခီဖျိ တၢ်ကအိၣ်ဃုာ်သ့ၣ်ပတီၢ်နီၤ, အဃိန့ၣ်ဒုးနမ့ၢ်မၤန့ၢ်အီၤဒုးဒီးအဝဲအီၤဒုးဒီးနကဖျိထီၣ်နီၤ, ဒီး အဂၤတခါန့ၣ်နီၤ ဘၣ်ဃးလၢ business impact category နီၤ မုၢ်ကျိၤဝဲၤကွာ်တၢ်ဘၣ်ကွၢ်ဆၢၣ်မဲာ်နီၤ, အဝဲဂ့ၤပှၤပတံၤတၢ်ဖိ 20 ဂၤလၢ အဝဲတခါန့ၣ် ဘၣ်ဃးဒီးလၢ ပှၤလၢအိၣ်လၢ အကဲဒ်ဒီးပှၤလၢအိၣ်လၢထံဂုၤကီၢ်ဂၤနီၤ ဒ်သိးပှၤအိၣ်လၢ India အိၣ်လၢ China အိၣ်လၢတၢ်လီၢ်ဖဲလဲၣ်ဖဲလဲၣ် အဝဲသ့ၣ်န့ၣ်ဒီး အကဲဒ်ဒီး business owner နီၤ အဝဲသ့ၣ်မ့ၢ်ဟဲ ပှၤသ့ၣ်တဖၣ်န့ၣ် ဒိးန့ၢ်ဝဲဒၣ် 21 ဂၤနီၤ, အဒိးန့ၢ်ဝဲလံာ်ကွဲမုာ် 21 ဂၤ ဒ်သိးဒီးအဝဲသ့ၣ်ဟဲ ကဟဲနုာ်လၢကီၢ်ပူၤဖဲအံၤနီၤ အဝဲသ့ၣ်ကသူၣ်ထီၣ်ကဆီလီၤအကစၢ် company ဒီးကဲထီၣ်နီၢ်ကစၢ်ဒၣ်ဝဲတၢ်မၤခိၣ်နီၤ, အဝဲန့ၣ် အကဲဒီး အကဲဒ်ဒီး ပှၤသ့ၣ်တဖၣ်န့ၣ် ဟဲဒီးလၢအကဲခီဖျိလၢ work permit လီၤဒ်နီၤ ပှၤသ့ၣ်တဖၣ်န့ၣ် အဝဲသ့ၣ်ဟဲ နဟဲလၢ work permit ဝံၤမးဒီး အဝဲသ့ၣ်န့ၣ်ဒီး လီၢ်ခံန့ၣ် ကဘၣ်ကျဲၤဝဲဒၣ်တဆီဆီနီၤ, တၢ်တခါဒီးအဝဲလီၤဆီန့ၣ်ဒီး ဘၣ်မနုၤလဲၣ် အခဲဘၣ်ဃးဒီးလၢ business impact category နီၤ ဘၣ်ဃးဒီးလၢ အကဲဝဲဒၣ်ဘၣ်ဃးဒီးလၢကရူၢ်အံၤခီဖျိလၢ work permit နီၤ ဒ်လဲၣ်အကျိၤအကျဲမ့ၢ်စ့ၢ်ကီး ကီၢ်ချၢတၢ်ဖံးတၢ်မၤ တၢ်မၤခိၣ်ဒ်ဒီး ပှၤအိၣ်လၢထံဂုၤကီၢ်ဂၤကဲထီၣ်တၢ်မၤခိၣ်နီၤ, အဝဲသ့ၣ်အိၣ်လၢတၢ်မၤခိၣ်လၢဟဲလၢအဲၣ်ဒိးကဲထီၣ်တၢ်မၤခိၣ် ကစၢ်ဟဲသူၣ်ထီၣ် company ဒၣ်ဝဲန့ၣ်နီၤ, အဝဲမ့ၢ်မုၢ်ကျိၤဝဲၤကွာ်လၢ PER နီၤ ကတူၢ်လိာ်နၤ နီၤ PER ကကွဲမုာ်နၤလၢ တၢ်ရဲၣ်တၢ်ကျဲၤလၢနကဟဲနုာ်တဘျီန့ၣ်လီၤ. အဃိန့ၣ် ပတဲဘၣ်သုဘၣ်ဃးဒီးလၢ အဝဲအံၤမ့ၢ်ဝဲဒၣ် 2021 လါ January နီၤ, လါ January တၢ်ပာ်ဖျါတၢ်သးစၢတၢ်ဃုထၢမနုၤမတၤနီၤ, အဝဲပတဲဘၣ်သုဘၣ်ဃးဒီး ဒီးတၢ်ဃုထၢခါအံၤန့ၣ်ဒီး တမ့ၢ်လၢ ဒ်တဲတ့ၢ်သုမုၢ်ကသိးလီၤ, တမ့ၢ်လၢ ဒီတနံၣ်ဂီၢ်ဘၣ်, ကီၢ်ရ့ၣ်တဘ့ၣ်န့ၣ် အဝဲဃုထၢပှၤကညီတလါဂီၢ် တလါဂီၢ် တလါဂီၢ်နီၤ, အဃိန့ၣ် အဝဲဃုထၢပှၤကညီတလါ ဖဲလါ January န့ၣ်နီၤ ဃုထၢပှၤကညီဝဲဒၣ် 210 ဂၤနီၤ, အဃိန့ၣ် အဝဲခွဲးဒၣ်ပှၤကညီကျဲတဘ့ၣ်ဖိနီၤ ဘၣ်ဃးဒီးလၢပှၤကလဲၤလၢပဒိၣ်တၢ်မၤ, ပှၤလၢ အဟဲလၢအဆိအချ့ အဟဲလၢအဘှီဘှီနီၤ, ဒ်သိးဟဲလၢ နီၢ်ကစၢ်ဒၣ်ဝဲ နဟဲဒီးနကသူၣ်ထီၣ် နတၢ်ဖံးတၢ်မၤန့ၣ် အဲၣ်ဒိးကဲနီၢ်ကစၢ်တၢ်မၤခိၣ်ဧါနီၤ, ဒ်သိးနဟဲလၢ ဒ်သိးနဆဲးကျိးသးဒီးတၢ်မၤခိၣ်လၢအိၣ်ဖဲဖဲအံၤ ဒီးနအိၣ်လၢနကစၢ်ကီၢ်နီၤ, အဝဲအီၤဒုးအိၣ်ကျဲအိၣ်တဘျုးဘိနီၤ, ပသ့ၣ်ညါလီၤဒီး အဝဲန့ၣ် ကီၢ်ရ့ၣ်တဘ့ၣ်န့ၣ်ဒီး အဝဲဃုထၢပှၤကညီန့ၣ် ဃုထၢပှၤကညီလၢ ပှၤဃုအီၣ်ဃုသ့လၢမၤတၢ်လၢပဒိၣ်တၢ်မၤက့နီၤ, ဒ်သိးပှၤမၤတၢ်မုၢ်ဆ့ၣ်မုၢ်ဂီၤန့ၣ် ဃုထၢဝဲက့ၤ, ဘၣ်ဆၣ်ဒီး ဒ်သိးနကန့ၢ်အီၤ CR မး နကဒိးန့ၢ်ဘၣ် EOI တၢ်သးစဲအဂီၢ်န့ၣ်နီၤ, အဝဲနကဘၣ်ဒိသမံသမိးသးနီၤ, တၢ်လၢပဒိၣ်သးလီဝဲနသးနံၣ် နတၢ်မၤတၢ်လဲၤခီဖျိ နတၢ်မၤလိအပတီၢ်နီၤ, ဒီးနတၢ်တဲကွဲးကီၤလၤနီၤ, ဒီး process ကျိ process ကျိဘၣ်ဒုဒီး အဝဲမ့မ့ၢ်ပှၤမၤတၢ်ဖိပတီၢ် ဒီးပှၤဟဲမၤ မုၢ်ကျိၤဝဲၤကွာ် ကဲတၢ်မၤခိၣ်သ့ၣ်တဖၣ်န့ၣ် အဂီၢ်န့ၣ် ယဆိကမိၣ်ဒုတလိၣ်ဘၣ်နီၤ, ဘၣ်မနုၤလဲၣ် process ကျိန့ၣ် လိၣ်လၢပှၤလၢအဘၣ်မၤတၢ်လၢပဒိၣ် ပှၤမၤတၢ်လၢပဒိၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤနီၤ, နမ့ၢ်တမၤတၢ်လၢပဒိၣ်အီၤဒုဒီး နမ့ၢ်ကျၢၤန့ၣ်ဂ့ၤဒိၣ်က့က့ၤနီၤ, ဘၣ်မနုၤလဲၣ် အဝဲကဲကျိၤခံကျိၤကျိၤလၢပှၤသူဝဲလၢကီၢ်ခဲနၤပူၤန့ၣ်လီၤနီၤ, အဃိန့ၣ်အီၤဒုဒီး ယကတဲဘၣ်သုနီၤ, ဘၣ်ဃးဒီးလၢအဝဲ မ့ၢ်ဒၣ် PER Prince Edward Island Provincial Nominee Program လၢအဝဲတၢ်ကွဲမုာ်ဘၣ်ဃးဒီးလၢ 2021 နီၤ လါ January နီၤ, အဝဲပှၤ 210 ဂၤလၢအဝဲသ့ၣ်ဒိးန့ၢ်ဘၣ်လံာ်ကွဲမုာ်နီၤ, အဃိန့ၣ်ဒီးအဝဲတၢ်ကစီၣ်ပာ်ဖျါဝဲ ဒီးပဟံးန့ၢ် ဒီးပတဲဘၣ်သုနီၤ, အဝဲအံၤဃုထၢဝဲဒၣ် အဝဲထၢဝဲညီ တလါဂီၢ်တလါဂီၢ်တလါဂီၢ်န့ၣ်လီၤနီၤ, အဃိန့ၣ်ဒီးတဟါညါအံၤ တကတီၢ်အံၤနီၤ တဲဘၣ်သုတၢ်ဂ့ၢ်တၢ်ကျိၤမ့ၢ်ဒၣ်ပဝဲလီၤနီၤ, သုကွၢ်နီၤ တၢ်ဂ့ၢ်တၢ်ကျိၤလၢသုနၢ်မ့ၢ်တပၢၢ်ဘၣ်နီၤ, သုအဲၣ်ဒိးသံကွၢ် သုသံကွၢ်သ့နီၤ, သုဆဲးကျိးလၢ Facebook ဧါ လၢပၢၢ်ကီၢ်ဒီးကီၢ် family နီၤ, မ့မ့ၢ်လၢ Instagram လၢကီၢ် family နီၤ, အဃိန့ၣ်သုဆဲးကျိး ဒီးတၢ်လၢပသ့ၣ်ညါ တၢ်လၢပနၢ်ပၢၢ်နီၤ, တၢ်လၢ မၤန့ၢ်မၤသ့သ့ၣ်တဖၣ်ပကတဲပၠးသုနီၤ, ပကအုၣ်ခီၣ်လီၤ ပပာ်လီၤသးလၢပတဲပၠးသု တမ့ၢ်လၢပသ့လၢာ်လၢာ်ကၠီကၠီ, ပသ့ခဲလၢာ်ခဲဆ့တမ့ၢ်ဘၣ်နီၤ, ဘၣ်မနုၤလဲၣ် ဒ်တၢ်ကစီၣ်ပာ်ဖျါအသိးဒီးပဟံးန့ၢ်ဒီးပတဲပၠးသုလီၤနီၤ, တမ့ၢ်လၢ ပမၤတၢ်လၢပဒိၣ်တၢ်ဖံးတၢ်မၤ, ပအိၣ်ဖဲအံၤပကျၢၤသံ ပကျၢၤလၢာ်ကၠီဆှံအဃိဒီး ပလီၤသ့လီၤဘၣ်သးဒီးပတဲပၠးသုတမ့ၢ်ဘၣ်နီၤ, တၢ်လၢပနၢ်ဟူ ဒီးတၢ်လၢပသ့ၣ်ညါသ့ၣ်တဖၣ်နီၤ, ပဟံးန့ၢ်တၢ်ဂ့ၢ်တၢ်ကျိၤဒီး ပအဲၣ်ဒိးနီၤဟ့ၣ်ခီစ့ၢ်ကီးဆူသုအိၣ်နီၤ, ဒီးပမ့ၢ်ကွၢ်ကဒါက့ၤပပှၤကလုာ်လၢ အိၣ်လၢယိၤကီၢ်ကီၢ်ပယီၤန့ၣ်ဒီး ကျဲတဘိန့ၣ်ဒီး အဝဲသ့ၣ်န့ၣ် မ့ၢ်တီၣ်ထီၣ်ဝဲန့ၣ်ဒီး ဟဲဝဲန့ၢ်သ့အမျိုးမျိုးနီၤ, ဟဲဝဲသ့နီၤ, ဃုထၢပှၤကညီ ကွၢ်ဝဲလၢအ level လၢအပတီၢ်ပတီၢ်ဒၣ်ဝဲနီၤ. အဃိနီၤ ဒုးဒီး ပတဲန့ၢ်ဘၣ်သု သုတၢ်ဂ့ၢ်တၢ်ကျိၤမ့ၢ်အိၣ်န့ၣ်ဒီး တဘၣ်အါနၢ်တဂ့ၤနီၤ, နဆဲးကျိးနီၤ လၢ Facebook န့ၣ် လၢ Instagram န့ၣ် ဒီးတၢ်လၢပမ့ၢ်သ့သ့ၣ်တဖၣ် ပကတဲဘၣ်သု, ဒီးတၢ်လၢပမ့ၢ်တနၢ်ပၢၢ်သ့ၣ်တဖၣ်န့ၣ်ဒီး ပဃုနၢ်ပၢၢ်အါထီၣ်ဒီး ပကဒုးသ့ၣ်ညါကဒါက့ၤသုလၢလီၢ်ခံန့ၣ်လီၤ. အဃိန့ၣ်ဒီးတဟါညါအံၤ တဲဘၣ်သု တဲနၢ်ဟူစၢၤသု, ဟ့ၣ်နီၤဟ့ၣ်ခီစၢၤသု ဘၣ်ဃးဒီးလၢ ကီၢ်ခဲနဒၣ်ပူၤ တၢ်ဟဲသုးလီၢ်သုးကျဲ အတၢ်ဂ့ၢ်န့ၣ် မ့ၢ်ဒၣ်ပှဲၤပှဲၤအံၤလီၤ. ခါဆူညါန့ၣ် ကအိၣ်ရၣ်ဒ်နီၤ အဲၣ်ဒိးပကတဲနၢ်ပၢၢ်အါထီၣ်သု ဘၣ်မနုၤအဃိလၢအဝဲသ့ၣ်န့ၣ် အဃုထၢပှၤကညီလၢအကူၣ်အၢကူၣ်သ့လဲၣ် လၢတၢတဝီခံဝီတဝီနီၤ ပကတဲနၢ်ပၢၢ်နီၤ တၢ်သ့ၣ်တဖၣ်န့ၣ် ကဟဲလီၤကဒါလၢလီၢ်ခံဒဲးနီၤ ပကဘၣ်လီၤခါဆူညါနီၤ ပကတဲဘၣ်သုနီၤ အဝဲတၢ်ဂ့ၢ်တၢ်ကျိၤလၢသုကြၢးနၢ်ပၢၢ်န့ၣ် အိၣ်ဒီဒူၣ်ဒဲး ထဲတမံၤလၢ သုကကွၢ်နီၤ သုကွၢ်မုာ်ဒီး ဟ့ၣ်နီၤဟ့ၣ်ခီ ဒိကနၣ်က့ၤသုမိၢ်သုပၢ်သုပုၢ်သုဝဲၢ် ဒီးအဝဲသ့ၣ်ကဒိကနၣ်တဆီဆီ ဒီးပှၤလၢအကွၢ်နီၤနၢ်ဟူဝဲ ဒီးတၢ်လၢအမၤဝဲန့ၢ်မၤသ့သ့ၣ်တဖၣ်န့ၣ်နီၤ အဝဲသ့ၣ်ကကျဲးစၢးတီထီၣ်ဝဲ ဒီးကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်နီၤ လၢအဝဲသ့ၣ်တၢ်အိၣ်မူခါဆူညါနီၤ အဝဲသ့ၣ်ကန့ၢ်ဟဲအိၣ်ဘၣ်လၢထံတဘ့ၣ်ကီၢ်တဘ့ၣ်ပူၤနီၤ ကန့ၢ်ဟဲသူၣ်ထီၣ်ဘၣ်တၢ်အိၣ်မူ တၢ်အိၣ်မူလၢအပှဲၤဒီးတၢ်သဘျ့နီၤ အဃိန့ၣ်ဒီး ဒ်ပဟဲအိၣ်ဘၣ်နီၤ ပတၢ်အိၣ်မူပှဲၤဒီးတၢ်သဘျ့အသိး ပဆၢမုၢ်လၢ်လၢပဒီပုၢ်ဝဲၢ်လၢအိၣ်လီၢ်တဲာ်သ့ၣ်တဖၣ်နီၤ အဝဲသ့ၣ်စ့ၢ်ကီးကဒိးန့ၢ်အတၢ်အိၣ်မူ ကဒိးန့ၢ်ဘၣ်တၢ်သဘျ့ ပသ့ၣ်ညါလီၤ ပမ့ၢ်ကွၢ်မုၢ်မဆါန့ၣ်နီၤ ပပှၤကလုာ်န့ၣ်ဒီး ဘၣ်တၢ်ဆီၣ်တံၢ်မၤနၢၤပှၤ ဘၣ်တၢ်မၤသံ ဘၣ်တၢ်မၤတရီပှၤ ဘၣ်တၢ်ထီဒုၣ်ထီဒါပှၤနီၤ အနံၣ်ယံာ်တ့ၢ်မးလံနီၤ ပတၢ်သဘျ့တအိၣ်ဒံးဘၣ်. ပကွၢ်ကဒါပှၤကလုာ်ထံလီၢ်ကီၢ်ပူၤသ့ၣ်တဖၣ်န့ၣ် မုၢ်မဆါန့ၣ်ဒီး တၢ်အိၣ်မူန့ၣ်ဒီး လီၤဂာ်ဒ်သိးဒီး တၢ်မံၤလၤလီၤ. လီၢ်အိၣ်လီၢ်ဆိး လီၢ်ဂၢၢ်ကျၢၤတအိၣ်ဘၣ် ဘၣ်ဃ့ၢ်ထီၣ်မှံဟးဖျိးထီဘိတဘိဃီလီၤ. ဒီးပကွၢ်န့ၣ်ဒီးကဲထီၣ်တၢ်လီၤ တမုာ်သူၣ်မုာ်သးဘၣ် ကဲထီၣ်တၢ်လီၤသးဘၣ်ဒိ ကဲထီၣ်တၢ်လီၤသူၣ်ဘၣ်ဒိသးဘၣ်ဒိဒိၣ်မး. အဃိန့ၣ်နီၤ ပတဲနၢ်ဟူ နၢ်ပၢၢ်စၢၤသုတၢ်ဂ့ၢ်ဝဲအံၤ သုကနီၤဟ့ၣ်ခီစ့ၢ်ကီး သုဒီပုၢ်ဝဲၢ်နီၤ သုမိၢ်သုပၢ်နီၤ ပှၤလၢခိၣ်လၢဃၢၤလၢအသ့ဘၣ် လၢအတီၢ်ဝဲန့ၢ်သ့တဖၣ်အိၣ်ဒီဒူၣ်န့ၣ်လီၤ. အဃိန့ၣ်တဲနၢ်ဟူစၢၤသု ပှဲၤပှဲၤအံၤန့ၣ်လီၤ. လီၢ်ခံနီၤ ဆၢဂ့ၤဆၢဝါဘၣ်က့ၤသု သုကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ သုကပှဲၤဒီးတၢ်သူၣ်ဖှံသးညီ တၢ်သူၣ်ဖှံသးခု သုကပူၤဖျဲးဒီးတၢ်ဆါ 19 လၢပှၤအါဒံအါဂၤဘၣ်ကွၢ်ဆၢၣ်မဲာ်ဝဲ လၢထံအါဘ့ၣ်ကီၢ်အါဘ့ၣ်ဘၣ်ကွၢ်ဆၢၣ်မဲာ်ဝဲနီၤ သုကပှဲၤဒီး တၢ်သူၣ်မံသးမုာ် တၢ်သူၣ်ဖှံသးခု လီၢ်ခံ ကစၢ်ယွၤကဆိၣ်ဂ့ၤသု သုကမၤန့ၢ်အီၤက့ၤပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါဘၣ်က့ၤ ယဲသုတဂၤကိးဒံနီၢ်ဒဲးန့ၣ်လီၤ. တၢ်ဘျုး.